ဟါလ့လူယၤနီၤ, ပဝံစံးထီၣ်ပတြၢၤကစၢ်ယွၤ. As we come to worship you, ကဲဝဲဒၣ်သးစီဆှံတၢ်သးဝံၣ်နီၤ. Lord, I come to worship you, worship you all my heart. I bow down to worship you. I have come before your throne. Holy Spirit, fall in this place. Holy Spirit, fall in this place. Holy Spirit, fall in this place as we come to worship you. Spirit, fall in this place. Holy Spirit, fall in this place. Holy Spirit, fall in this place as we come to worship you. Holy Spirit, fall in this place. Holy Spirit, fall in this place. Holy Spirit, fall in this place as we come to worship you. Holy Spirit gonna touch you. Amen. If you believe, if you listen, come to you, you will receive the Holy Spirit. Are you willing to receive the Holy Spirit? Brother and sister, in the mighty name of Jesus Christ, the Holy Ghost touch, fire, fire in Jesus' name. Fire, receive it in Jesus' name. Receive it in Jesus' name. Receive it. Every sickness, every disease, in Jesus' name, come out. Every darkness, every evil spirit, come out in Jesus' name. I command in Jesus' name. I command in Jesus' name, come out. Oshakarababa, roboko shikiarabaraba, lebebe shededede. O roboko shikiaraba. In Jesus' name, come out. In Jesus' name, demonic spirit, come out. Out. I command in Jesus' name, come out. Every sickness, every disease, come out. Come out. Come out in Jesus' name, come out. ကယဲၢ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ကယဲၢ်မ့ၢ်တၢ်က့ၤသူဆိကမိၣ်, ကယဲၢ်မ့ၢ်တၢ်လီၤမၢ်လၢနတၢ်အိၣ်မူပူၤခဲလၢာ်ခဲဆ့ နကဒိးန့ၢ်ဝဲ. Receive it. Holy Ghost touch. Touch. Holy Ghost touch. Holy Spirit fire, fire, fire. Touch. Touch in Jesus' name. လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ကအိၣ်ဒီးတၢ်ကီတၢ်ခဲတၢ်လီၤမၢ် မုၣ်ကီၤလံၢ်န့ၣ် ယိၤဟၣ်ဆၢဒိၣ် 10 ဆၢဖိ 10 န့ၣ် ဟဲလၢကဟုၣ်တၢ်ကဘျါတၢ်ကမၤသံတၢ်အဃိန့ၣ် လၢကစၢ်ယ့ၣ်ၡူးခရံာ်အမံၤန့ၣ် ဒိးန့ၢ်ဂ့ၤတၢ်ယါဘျါ, လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ဒိးန့ၢ်ဂ့ၤတၢ်လၢအလီၤမၢ်အဟံးခဲလၢာ်. In Jesus' name. Shakarabababa, lebe shokorobobo, roboko shikiaraba. In Jesus' name. Fall in this place. Holy Spirit, fall in this place. Holy Spirit, fall in this place. As we come As we come, we And let's just stay together in the presence of the Lord. Those who are able to stand up, I ask you to stand up. အဃိန့ၣ် All those watching. ကစၢ်ယွၤကမၤဘျါနတၢ်ဆူးတၢ်ဆါခဲလၢာ်, နမ့ၢ်ဟဲလၢတၢ်နာ်န့ၣ် နကဒိးန့ၢ်နတၢ်ယါဘျါ, ခီဖျိလၢနတၢ်လီၤမၢ်လၢနတၢ်အိၣ်မနုၤလဲၣ်, တၢ်အိၣ်ဆူၣ်အိၣ်ချ့ဧါ, ခီဖျိနတၢ်လီၤမၢ်မနုၤလဲၣ် လၢ Wansari ပှၤယ့ၣ်ၡူးခရံာ်မံၤန့ၣ် နကဒိးန့ၢ်ခဲလၢာ်. ကစၢ်ယွၤ သးစီဆှံကထိးဘၣ်နၤ, သးစီဆှံမ့ၢ်အူအီၣ်ခဲလၢာ် ကယဲၢ်မ့ၢ်တၢ်တဂ့ၤတဝါ ဟးထီၣ်ကွံာ်, လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ် ဟးထီၣ်ကွံာ်ခဲလၢာ် ကယဲၢ်မ့ၢ်တၢ်ခံးသူစိကမီၤ. In the mighty name of Jesus Christ, come out. In Jesus' name. Amen, amen. Hallelujah. Praise the Lord. Shokorababa rebe ke shikiaraba. Leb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 e roboboko shikiaraba. Leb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 e. အဝဲန့ၣ် ကစၢ်ယွၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါသု, ဘၣ်ဃးဒီးလံာ်စီဆှံအဆၢ စံးထီၣ်ပတြၢၤ ဆၢဒိၣ် 34 န့ၣ် တဲဝဲဒ်လဲၣ်. အဆၢဖိ 18, စံးထီၣ်ပတြၢၤ ဆၢဒိၣ် 34 ဆၢဖိ 18 န့ၣ် ယွၤအိၣ်ဘူးဒီးပှၤလၢအသူၣ်ကၢ်သးလီၤ တဲဝဲ. နကအိၣ်ဒီး depression နကအိၣ်ဒီးတၢ်သူၣ်ကၢ်သးလီၤ, come on, ယွၤအိၣ်ဘူးဒီးတၢ်သူၣ်ကၢ်သးလီၤ တဲဝဲ. အၤမ့ၣ်. ယွၤအိၣ်ဘူးဒီးတၢ်သူၣ်ကၢ်သးလီၤ ဒီပုၢ်ဝဲၢ်. နကအိၣ်ဒီးတၢ်သူၣ်ကိၢ်သးဂီၤ, နကအိၣ်ဒီးတၢ်သူၣ်ဟးဂီၤသးဟးဂီၤလၢနတၢ်အိၣ်မူလၢနတၢ်ဘၣ်ကွၢ်ဆၢၣ်မဲာ်လၢဟီၣ်ခိၣ်န့ၣ်, ဒီပုၢ်ဝဲၢ် ဟဲက့ၤလၢကစၢ်ယ့ၣ်ၡူးခရံာ်အအိၣ်, ကျဲအိၣ်တဘိလီၤ လၢနဂီၢ်န့ၣ်. John 14 verse 6, Jesus said unto him, I'm the way, the truth, the life. No man come to the Father but by me. Only one way. He's the truth. မတၤလၢဟီၣ်ခိၣ်န့ၣ် ကတဲနၤအဝဲမ့ၢ်တၢ်မ့ၢ်တၢ်တီဘၣ်. မတၤလၢဟီၣ်ခိၣ်န့ၣ် ကတဲနၤလၢကလဲၤထီၣ်ဘၣ်လၢမူခိၣ်ဘီမုၢ်နီတဂၤဘၣ်. အိၣ်ဒၣ်ကစၢ်ယ့ၣ်ၡူးခရံာ်တဂၤလီၤ ဒီပုၢ်ဝဲၢ်. ပကထံၣ်ဘၣ်ဖဲ စံးထီၣ်ပတြၢၤ ဆၢဒိၣ် 34 န့ၣ်တဲဝဲ, ဆၢဖိ 18, ယွၤအိၣ်ဘူးဒီးပှၤသူၣ်ကၢ်သးလီၤလီၤ. ဒီးပှၤလၢအပီၢ်ယၢ်လီၤက့ၤအသးန့ၣ် ကအုၣ်က့ၤခီၣ်က့ၤဝဲလီၤ. အၤမ့ၣ်. ဟါလ့လူယၤ. ဟါလ့လူယၤ အဝဲန့ၣ် ယွၤအိၣ်ဘူးဒီးပှၤလၢအသူၣ်ကၢ်သးလီၤ. ဝံၤဘျီန့ၣ် ယွၤအိၣ်ဘူးဒီးပှၤသူၣ်ကၢ်သးလီၤ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် ကအုၣ်က့ၤခီၣ်က့ၤဝဲလီၤ. ဟဲက့ၤ နကအိၣ်ဒီးတၢ်သူၣ်ဟးဂီၤသးဟးဂီၤ, နကအိၣ်ဒီး depression, ဟဲက့ၤလၢကစၢ်ယွၤအအိၣ်လၢတၢ်သူၣ်ပီၢ်ယၢ်လီၤက့ၤသး, တၢ်လၢတၢ်ပီၢ်ယၢ်လီၤက့ၤသးန့ၣ် give up your life. ပျၢ်စုပျၢ်ခီၣ်, ကစၢ်ယွၤလၢယခိၣ်နူာ် လၢယတၢ်ဆိကမိၣ် လၢယတၢ်ကူၣ်ဘၣ်ကူၣ်သ့, မၤလီၢ်လံမၤလီၢ်ဆၣ် ယမၤတန့ၢ်နီတမံၤဘၣ်. တဲကစၢ်ယွၤ, ယပီၢ်ယၢ်လီၤက့ၤသးမၤစၢၤယၤ လၢယကထူၣ်ဖျဲးထီၣ်ဝဲလၢတၢ်သူၣ်ကၢ်သးလီၤ, လၢ depression သ့ၣ်တဖၣ်န့ၣ်, တၢ်သူၣ်ဟးဂီၤသးဟးဂီၤသ့ၣ်တဖၣ်န့ၣ်, ကစၢ်ယွၤကမၤစၢၤနၤ. နမ့ၢ်ပီၢ်ယၢ်လီၤက့ၤနသးနီၢ်နီၢ်, တၢ်ပီၢ်ယၢ်လီၤသးနီၢ်နီၢ်, ပီၢ်ယၢ်လၢထးခိၣ်တမ့ၢ်ဘၣ်, ပီၢ်ယၢ်လၢသးဒီဖျၢၣ်. အၤမ့ၣ်. True repent, ပီၢ်ယၢ်လီၤသးဒီဖျၢၣ်, ဘါထုကဖၣ်လၢဒၢးပူၤထဲတဂၤ ပီၢ်ယၢ်လီၤက့ၤသး, ကစၢ်ယွၤကမၤဘျါနတၢ်ဆူးတၢ်ဆါ. အဝဲဒၣ်မ့ၢ်ပှၤလၢအပျၢ်နတၢ်သူတၢ်ကမၣ်ခဲလၢာ် ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး. အဃိန့ၣ် အဝဲအကလုၢ်ကထါအၢၣ်လီၤအီလီၤတၢ်နၤ, ဒီးပဝဲသ့ၣ်တဖၣ်. အဃိန့ၣ် တၢ်လၢယတဲနၤန့ၣ် မ့ၢ်ဟဲလၢတၢ်နာ်, နနာ်တၢ်ယိယိတန့ၢ်လၢၤဘၣ် ဒီပုၢ်ဝဲၢ်, ဘၣ်မနုၤအဃိယတဲနၤဒ်လဲၣ်. တၢ်လၢကစၢ်ယွၤအပူၤန့ၣ် စီၤပီလူးတဲဝဲ ပကဘၣ်ဟံးဒီး ကယဲၢ်မ့ၢ်ကစၢ်ယွၤအတၢ်အစုကဝဲၤခဲလၢာ်, ဒီးတြီဆၢကွံာ်မုၣ်ကီၤလံၢ်, နကဘၣ်ထီၣ်ယွၤလၢ အံၣ်အီၤအံၣ်အီၤတန့ၢ်လၢၤဘၣ်. နကနာ်ကစၢ်ယ့ၣ်ၡူးခရံာ်အံၣ်အီၤအံၣ်အီၤတန့ၢ်လၢၤဘၣ်. ပဲသဲပဲသဲတန့ၢ်လၢၤဘၣ်. နကဘၣ်နာ်ပျုၢ်, ဒ်သိးစီၤပီလူးတဲ မ့ၢ်ပျုၢ်ပျုၢ်လၢယွၤအဂီၢ် တကဘၣ်ဟံးဒီးကစၢ်ယွၤအစုကဝဲၤခဲလၢာ်, ကတိၤတၢ်လၢပျ့ၤကျိာ်ဧါ, ကယဲၢ်မ့ၢ်တၢ်စုကဝဲၤခဲလၢာ်, မၤလၢအဂ့ၤဘၣ်ကတိၤတၢ်, တြီဆၢကွံာ်မုၣ်ကီၤလံၢ်ဒုၣ်ဒါအသီ, ကစၢ်ယွၤကမၤဘျါနတၢ်ဆူးတၢ်ဆါ. တၢ်လၢယတဲနၤသ့ၣ်တဖၣ်အိၣ်ဒီးအသဲၣ်သ့, ယဲတဘျီခါယမ့ၢ်ပှၤဒ်န့ၣ်အံၤလီၤ, အိၣ်ဒီးတၢ်သူၣ်ကၢ်သးလီၤ. ခီဖျိလၢကစၢ်ယ့ၣ်ၡူးခရံာ်အဃိလီၤ. မၤဘျါက့ၤယၤ, doctor မုၢ်မးမၤဘျါယၤတန့ၢ်ဘၣ်, ခီဖျိလၢကစၢ်ယ့ၣ်ၡူးခရံာ်အဃိလီၤမၤဘျါက့ၤယၤ, okay. အဃိန့ၣ် နတၢ်လီၤမၢ်လၢမတၤအိၣ်မူ လၢတၢ်မံတၢ်ဂဲၤဧါ, လၢတၢ်မံတၢ်ဂဲၤအပူၤ နတၢ်လီၤမၢ် ဘၣ်အီၣ်မံသးလၢကသံၣ်မံဧါ. အဝဲသ့ၣ်ညါနတၢ်လီၤမၢ်မုၣ်ကီၤလံၢ်ဟုၣ်န့ၣ် နတၢ်သူၣ်ဖှံသးညီ, နအိၣ်တၢ်သူၣ်ခုသးခုဘၣ်, နအိၣ်ဒီးကျိၣ်စ့ နအိၣ်ဒီးတၢ်သူၣ်ခုသးခုဘၣ်, နအိၣ်ဒီးတၢ်အိၣ်ဆူၣ်အိၣ်ချ့ နအိၣ်ဒီးတၢ်သူၣ်ခုသးခုဘၣ်. အဝဲနတၢ်လီၤမၢ်လၢနတၢ်အိၣ်မူပူၤဖးဒိၣ်လံ ဒီပုၢ်ဝဲၢ်, မုၣ်ကီၤလံၢ်န့ၣ် ဟဲလၢကဟုၣ်တၢ်ကပျၢ်တၢ် ယိၤဟၣ်ဆၢဒိၣ် 10 ဆၢဖိ 10 န့ၣ်, အဃိန့ၣ် ဟုၣ်န့ၢ်တၢ်သူၣ်ဖှံသးညီ, မုၣ်ကီၤလံၢ်န့ၣ် ဟဲလၢကမၤသံ, နကမၤဆူးမၤဆါ နကဟုၣ်န့ၢ်တၢ်အိၣ်ဆူၣ်အိၣ်ချ့, ဘၣ်ဆၣ်ကစၢ်ယွၤကလုၢ်ကထါတဲဝဲလဲၣ်, ပာ်သုသးခုတလ့ၢ်နီၤ မၤနၢၤကွံာ်ဟီၣ်ခိၣ်, ပကမၤနၢၤကွံာ်ဟီၣ်ခိၣ်ယၤလီၤ. ဟီၣ်ခိၣ်ဝဲပကဘၣ်မၤနၢၤလၢ ပတၢ်အိၣ်မူပူၤ ပကဘၣ်ပီၢ်ယၢ်လီၤက့ၤသးနီၢ်နီၢ်, လၢပဟဲက့ၤလၢကစၢ်ယ့ၣ်ၡူးခရံာ်အအိၣ်, ဟဲက့ၤလၢကစၢ်ယ့ၣ်ၡူးခရံာ်အအိၣ် တမ့ၢ်လၢကိးပူၤဘၣ်, ဟဲက့ၤလၢသးဒီဖျၢၣ်. ပကွၢ်လၢလံာ်စီဆှံပူၤ ပှၤနာ်တၢ်သ့ၣ်တဖၣ်နီၤ, ကစၢ်ယွၤမၢစီၤအၤဘြၤဟၣ်လဲၤ, ကဘၣ်လဲၤဖဲလဲၣ် လဲၤဖဲလဲၣ် လဲၤဖဲလဲၣ် တသ့ၣ်ညါဘၣ်, လၢတၢ်နာ်ပူၤန့ၣ်လဲၤလီၤ, တသ့ၣ်ညါခိၣ်ခံဘၣ်. လၢတၢ်နာ်နီၢ်နီၢ်ပူၤန့ၣ် စီၤစဃဲအဲၣ်ဒိးထံၣ်ဘၣ်သးကစၢ်ယ့ၣ်ၡူးခရံာ်န့ၣ် ပှၤဂီၢ်မုၢ်ဝဲနီၣ်ထီၣ်လီၤတထံၣ်ဝဲ, ဝဲဝဲဝဲ ဘၣ်ကူၣ်ကးလၢတၢ်နာ်နီၢ်နီၢ်န့ၣ် အဲၣ်ဒိးသးဝံၤလၢသးဝံၤသးစ့ၤလီၤ. ကစၢ်ယွၤ အဲၣ်ဒိးထံၣ်ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်ဘၣ်ဖုးထီၣ်လၢသ့ၣ်ခံ တမ့ၢ်အပတီၢ်ဖုၣ်ဖုၣ်ဘၣ် ဒီပုၢ်ဝဲၢ်. အဃိန့ၣ် ပှၤဒ်န့ၣ် နဘၣ်နးပျုၢ်တၢ်ဒ်န့ၣ် နဘၣ်အိၣ်ဒီးအရည်အချင်း နဘၣ်ပျုၢ်အပတီၢ်ထဲမး, နဘၣ် ယကဟဲလၢတၢ်သးဝံၤသးစ့ၤသးကလုၢ်ကထါ, ယကဒိကနၣ်တၢ်သးဝံၤသးစ့ၤသးကလုၢ်ကထါ, ယကဟဲဒ်စီၤစဃဲ လၢပျုၢ်လၢကစၢ်ယွၤ အိးထီၣ်ထီၣ်လၢသ့ၣ်ခံဒီးကွၢ် ကၠိကစၢ်ယ့ၣ်ၡူးခရံာ်ဒီးကထံၣ်ဘၣ်ကစၢ်ယ့ၣ်ၡူးခရံာ် နဘၣ်ဟဲလၢအရည်အချင်း, နဟဲဒိကနၣ်ယၤန့ၣ်ဘၣ်, နဘၣ်ဟဲလၢတၢ်သူၣ်ပိၢ်သးဝးလၢတၢ်နာ်နီၢ်နီၢ်တုၤလီၤတီၤနီၤ, အဝဲမးနကဒိးန့ၢ်ကစၢ်ယ့ၣ်ၡူးခရံာ်အတၢ်ယါဘျါလၢ ကစၢ်ယ့ၣ်ၡူးခရံာ်အတၢ်ကယါဘျါန့ၣ် နနာ်ကစၢ်ယ့ၣ်ၡူးခရံာ်လၢ ယိယိဖိတန့ၢ်ဘၣ်, ဘၣ်မနုၤအဃိယတဲန့ၣ်လဲၣ်, မုၢ်မဆါတနံၤညါမုၣ်ကီၤလံၢ်ဒီးဟီၣ်ဆူၣ်မး, အဃိန့ၣ် တဲပီၢ်ယၢ်လီၤက့ၤ ပီၢ်ယၢ်လီၤက့ၤသးခဲလၢာ်, လၢတၢ်ကွၢ် Facebook တၢ်ကွၢ် YouTube တၢ်ကွၢ် တၢ်လၢဟီၣ်ခိၣ်တၢ်ကွၢ်သ့ၣ်တဖၣ်န့ၣ်, ကွၢ်ထဲကစၢ်ယွၤကလုၢ်ကထါ, နမၤဝဲတလါ ပိတ် Facebook ခရး ပိတ် YouTube ခရး ဖးလံာ်စီဆှံ ဘါထုကဖၣ် နကဒိးန့ၢ်တၢ်သူၣ်မံသးမုာ် တၢ်သူၣ်ခုသးခု လၢအလီၤမၢ်လၢနတၢ်အိၣ်မူ, နတၢ်အိၣ်မူကလီၤဆီန့ၢ်လါအဂၤ တၢ်တလါနမၤကွၢ်, ဘၣ်မနုၤလဲၣ်, တံၤတၢ်ဂီၤတၢ်ဖီၣ်လၢဘါရ့ၣ် ဘၣ်ဆၣ်သနာ်က့ ပှၤကညီသ့ၣ်တဖၣ်ဘါထီၣ်ဝဲ, တၢ်ကွၢ်န့ၣ်ဘါထီၣ်ဝဲကိးမုၢ်နံၤ, ကိးမုၢ်နံၤထဲန့ၣ်လီၤန့ၣ်, မ့ၢ်ဒ်န့ၣ်ဘၣ် ကစၢ်ယွၤန့ၣ် အဲၣ်ပှၤလၢအဃုအီၤလၢအသးဒီဖျၢၣ်, ဘၣ်မနုၤလဲၣ် ကစၢ်ယွၤကလုၢ်ကထါတဲ အဲၣ်ယွၤကစၢ်လၢနသူၣ်ကံၢ်သးလဲ လၢနသးဒီဖျၢၣ်ညါ တုၤနတၢ်ကူၣ်တၢ်ဆးလၢာ် တုၤနဂံၢ်နဘါလၢာ်, ဒီပုၢ်ဝဲၢ် ယတလံၣ်နၤဘၣ်, တၢ်သူၣ်မံသးမုာ်ယဒိးန့ၢ်လၢ peace လၢကစၢ်ယွၤအအိၣ်န့ၣ်, ယတဲဘၣ်နၤအနံၤလၢနကဒိးန့ၢ်အီၤ, နမ့ၢ်အဲၣ်ဒိးဒိးန့ၢ်တၢ်သူၣ်မံသးမုာ် တၢ်သူၣ်ခုသးခုခီဖျိဟဲက့ၤလၢကစၢ်ယွၤအအိၣ်, ဟဲက့ၤ, နပၢ်ပၢ်အိၣ်ခိးနၤ, န daddy အိၣ်ခိးနၤကိးမုၢ်နံၤဒဲးလီၤ, လၢနကပီၢ်ယၢ်လီၤက့ၤသး, ကစၢ်ယ့ၣ်ၡူးခရံာ် စံၣ်တဲၤတဲလီၤတၢ်သးခုကစီၣ်ဖျၢၣ်အိးထီၣ်လၢအထးခိၣ်န့ၣ် မနုၤလဲၣ်, ပီၢ်ယၢ်လီၤက့ၤသး, နမ့ၢ်ပီၢ်ယၢ်လီၤ, ဘၣ်မနုၤလံာ်စီဆှံတဲဝဲ, ပှၤသ့ၣ်တဖၣ်ယူးယီၣ်ယၤလၢအဘျုးသးယံာ်ဒီးယၤ, မ်သုတမၤသးဒ်န့ၣ်တဂ့ၤ ဒီပုၢ်ဝဲၢ် အဲၣ်ယွၤကစၢ်လၢနသူၣ်ကံၢ်သးလဲ တုၤလၢနသးဒီဖျၢၣ် တုၤနတၢ်ကူၣ်တၢ်ဆးလၢာ် တုၤနဂံၢ်နဘါလၢာ် နဆိကမိၣ်ဝဲဒ်အံၤ, တမ့ၢ်တၢ်ကလီလီဘၣ် ဒီပုၢ်ဝဲၢ်, အဃိန့ၣ် ယနာ်သပှၢ်တၢၢ်လၢနမၤကန့ၢ်လီၤ. နမ့ၢ်ဟဲက့ၤလၢနပၢ်အိၣ်န့ၣ်, လံာ်စီဆှံ စံးထီၣ်ပတြၢၤ အဆၢဒိၣ် 34 အဆၢဖိ 18 တဲဝဲဒၣ်, ဆၢဖိ 18 န့ၣ် ယွၤအိၣ်ဘူးဒီးပှၤလၢအသူၣ်ကၢ်သးလီၤလီၤ, ဒီးပှၤလၢအပီၢ်ယၢ်လီၤက့ၤသးန့ၣ် ပအုၣ်က့ၤခီၣ်က့ၤနၤလီၤ. ကစၢ်ယွၤအၢၣ်လီၤအီလီၤအကလုၢ်ကထါတၢ်နၤ, အနံၤလၢနကဘၣ်မၤယတဲပျးနၤလံ. နမ့ၢ်မၤဒ်ယတဲပျးနၤအသိး နကဒိးန့ၢ်က့ၤတၢ်လၢအလီၤမၢ်လၢနတၢ်အိၣ်မူ နဘၣ်ဒုးခဲလၢာ်လီၤ. တၢ်လၢနီၢ်သူၣ်ဂ့ၢ်သးကျိၤ နအဲၣ်ဒိးမၤကစၢ်ယွၤတၢ်မၤ နဘၣ်ဒုးလီၤ. သးစီဆှံမ့ၢ်အိၣ်လၢနပူၤန့ၣ် ပှၤမၤစၢၤတၢ်သးစီဆှံန့ၣ် က control နၤ, ကထုးယံၤနၤဒီးဟီၣ်ခိၣ်တၢ်ကွၢ်သ့ၣ်တဖၣ်န့ၣ် come on, သးစီဆှံ he will teach you, he will guide you. သးစီဆှံကမၤကဆှီနၤ, တၢ်သ့ၣ်တဖၣ်အံၤတမ့ၢ်လၢယမၤန့ၢ်ဘၣ်, ခီဖျိလၢကစၢ်ယ့ၣ်ၡူးခရံာ်အိၣ်လၢယပူၤ, လၢစီဆှံအိၣ်လၢယပူၤလီၤမၤစၢၤယၤ. အဃိလီၤန့ၣ် ယယံၤဂ့ၤဝဲဒၣ် တၢ်ကွၢ်သ့ၣ်တဖၣ်, တၢ်လၢတဂ့ၤတဘၣ်သ့ၣ်တဖၣ်န့ၣ် အဃိန့ၣ် ယအဲၣ်ဒိးလၢနမၤကန့ၢ်ဟံၣ်လီၤ ကစၢ်ယ့ၣ်ၡူးခရံာ်, နမ့ၢ်မၤန့ၢ်ကစၢ်ယ့ၣ်ၡူးခရံာ်, နမၤန့ၢ်ကစၢ်ယ့ၣ်ၡူးခရံာ်ယဲလီၤ. God is spirit, God is spirit, the Holy Spirit. When you be filled the Holy Spirit, you will be free. They will set you free. နမ့ၢ်သ့ၣ်ညါတၢ်မ့ၢ်တၢ်တီ တၢ်မ့ၢ်တၢ်တီကမၤထူၣ်ဖျဲးနၤ. နမ့ၢ်တဒိးန့ၢ်ဘၣ်လၢနတၢ်အိၣ်မူ နတလိၣ်ပာ်မၤသးဘၣ်, ကိးမံၤတစဲးနပာ်နဲပှၤထီၣ်နဲ တပာ်ဘၣ်ဒိတဖျၢၣ်. အဃိန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤ လၢတၢ်ပီၢ်ယၢ်နီၢ်နီၢ် တဘၣ်ဆိကမိၣ်လိာ်သးလၢနမ့ၢ်တၢ်တဂ့ၤ, နတမ့ၢ်တၢ်နီတမံၤဘၣ်. အဃိန့ၣ်ဟဲက့ၤ, ကစၢ်ယ့ၣ်ၡူးခရံာ်အိၣ်ခိးနၤ, ကစၢ်ယ့ၣ်ၡူးခရံာ်လိၣ်ဘၣ်နၤ, ကစၢ်ယ့ၣ်ၡူးခရံာ်ပှ့ၤက့ၤနၤလၢအသွံၣ်စီဆှံဝံၤလံ. နတဘၣ်မုာ်လၤသးခုလၢတၢ်ဒဲးဘးအပူၤလၢၤတဂ့ၤ ဒီပုၢ်ဝဲၢ်. ကစၢ်ယွၤအိၣ်ခိးနၤကိးမုၢ်နံၤဒဲးလၢနကဟဲက့ၤလၢအအိၣ်, အဂ့ၢ်ဒ်လဲၣ်, တၢ်လၢနဘၣ်ဝံတၢ်ယိးတၢ်ဃၢသ့ၣ်တဖၣ်န့ၣ် ပာ်ထီၣ်လၢအလိၤ. နမ့ၢ်ပာ်ထီၣ်လၢအလိၤန့ၣ် ဖှံဖှံဖိလီၤ, easy လီၤ. နကအိၣ်မူဖဲတၢ်အိၣ်ဒီးနၤ, နမ့ၢ်မၤန့ၢ်ကစၢ်ယွၤဖဲတၢ်အိၣ်ဒီးနၤ, နကသူၣ်ဖှံသးညီ, နကသူၣ်ခုသးခုလၢအပူၤကိးမုၢ်နံၤကိးဆဲးကးဒဲးလီၤ. နကပျုၢ်တိၢ်ယူၤလၢအပူၤ ကစၢ်ယွၤတဂၤန့ၣ် ဂ့ၤဝဲဒီပုၢ်ဝဲၢ်, ယအဲၣ်ဒိးလၢနကလံၣ်ကွၢ်နီၤ, လံၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ် ပှၤလၢသန့ၤသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ် နကဘၣ်ဆိၣ်ဂ့ၤ လၢတၢ်အိၣ်မူလီၤမၢ်မနုၤလဲၣ်. ကစၢ်ယ့ၣ်ၡူးခရံာ်ပူၤန့ၣ်အိၣ်ခဲလၢာ်လီၤ. နမ့ၢ်ဟဲက့ၤန့ၣ် နကဒိးန့ၢ်ဂ့ၤ အဃိန့ၣ် တမ့ၢ်လၢ accident ဘၣ် နဟဲကွၢ်ဒၣ်, မ့ၢ်လၢကစၢ်ယွၤ ကစၢ်ယွၤထီၣ်ဘၣ်နသူၣ်သးလၢနကွၢ်အဃိဒီး နကွၢ်အဃိဒီး နမ့ၢ်ကနၣ်အီၤလၢနသးဒီဖျၢၣ်, ဒီးနမ့ၢ်အိၣ်မူမၤထွဲဒီး နကဒိးန့ၢ်တၢ်လၢအလီၤမၢ်လၢနတၢ်အိၣ်မူန့ၣ် ပတသမၢလီၢ်တအိၣ်ဘၣ်. ကစၢ်ယွၤမူဝဲဒီပုၢ်ဝဲၢ်, ကစၢ်ယွၤဂ့ၤဝဲ ဒ်ကစၢ်ယွၤမၤထူၣ်ဖျဲးယၤအသိးန့ၣ် ယနာ်သပှၢ်တၢၢ်လၢကစၢ်ယွၤ နမ့ၢ်ပီၢ်ယၢ်လီၤက့ၤသးနီၢ်နီၢ်, ကစၢ်ယွၤကမၤထူၣ်ဖျဲးက့ၤနၤလၢနတၢ်အိၣ်မူလီၤ. တၢ်လၢ you have to know တၢ်ဆိကမိၣ်လၢတကြၢးဆိကမိၣ်တၢ်, တၢ်လၢကမၤတံာ်တာ်နၤန့ၣ်, တၢ်လၢအဘျုးအဖှိၣ်တအိၣ်ဘၣ်န့ၣ် ဆိကမိၣ်တဂ့ၤ, မၤလၢာ်အီၤတၢ်ဆၢကတီၢ်တဂ့ၤ, ဆိဒုးဟ့ၣ်အီၤတၢ်ခွဲးတၢ်ယာ်တဂ့ၤ. နမ့ၢ်ဟ့ၣ်အီၤတၢ်ခွဲးတၢ်ယာ်န့ၣ် အဝဲက control နၤ, ခီဖျိလၢနမံတန့ၢ်ဘၣ် နဟးဆိကမိၣ်တၢ်လၢတဘၣ်ဂီၢ်ဘၣ်ဒါလီၤ. နဆိကမိၣ်တၢ်ကိၢ်တၢ်ဂီၤ နဟးဆိကမိၣ်တၢ်လၢအပူၤကွံာ်သ့ၣ်တဖၣ်န့ၣ် တဘၣ်ဆိကမိၣ်လၢၤတဂ့ၤ. အမၤစၢၤနၤသ့ဘၣ်, အိၣ်ဒၣ်အဟ့ၣ်နၤတၢ်သးဘၣ်ဖီလီၤ. ဟ့ၣ်စးထီၣ်ခဲအံၤန့ၣ် နတၢ်ကစီၣ်ဝံၤန့ၣ် ဆိကမိၣ်တၢ်လၢအဘျုးအဖှိၣ် မုၣ်ကီၤလံၢ်န့ၣ် က control န mind, က control နသး, က control နတၢ်ဆိကမိၣ်. You have to be smart. It's not come from God. You don't need to thinking that one. နတဘၣ်ဆိကမိၣ်တဂ့ၤ, အဝဲဒုးဒိၣ်ထီၣ်နၤ, နမ့ၢ်ဆိကမိၣ်ယံာ်လီၤ ဒုးဒိၣ်ထီၣ်နၤ, နဟ့ၣ်နၤ problem အါထီၣ်. အဃိန့ၣ် စံးထီၣ်ပတြၢၤဆၢဖိ, စံးထီၣ်ပတြၢၤဆၢဒိၣ် 66 ဆၢဖိ 18 န့ၣ်ဝဲ, ပမ့ၢ်ပာ်တၢ်အၢ, ပမ့ၢ်ပာ်ကဲတၢ်အၢလၢပသးပူၤန့ၣ် ယွၤတဒိကနၣ်ဘၣ်ပှၤဘၣ်. အၤမ့ၣ်. အဃိန့ၣ် နမ့ၢ်ယွၤအဖိမုၣ်ဖိခွါ ဆိကမိၣ်အီၤတၢ်လၢကစၢ်ယွၤကလုၢ်ကထါ, meditate ကစၢ်ယွၤကလုၢ်ကထါ, ကိးမုၢ်နံၤကိးဆဲးကးဒဲး, သုးဘူးသးလၢကစၢ်ယွၤအအိၣ်, ဆိကမိၣ်အတၢ်, ဆိကမိၣ်အကလုၢ်ကထါကိးမုၢ်နံၤဒဲး, ကိးဆဲးကးဒဲး, စွဲလန်း, နဘၣ်စွဲလန်းလၢကစၢ်ယွၤအတၢ်အၢၣ်လီၤအီၤကစၢ်ယွၤအီၤ, တဘၣ်စွဲလန်းလၢတၢ်အဂၤ, ပတဟဲဒၣ်ကၠီၤတၢ်နီတမံၤ, ပတက့ၤကၠီၤတၢ်တန့ၢ်နီတမံၤဘၣ်. နမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်ဒ်န့ၣ်, ကစၢ်ယ့ၣ်ၡူးခရံာ် နမ့ၢ်သ့ၣ်ညါအီၤ နီၢ်နီၢ်, နမ့ၢ် receive အီၤ, တၢ်သ့ၣ်ညါကစၢ်ယ့ၣ်ၡူးခရံာ်ဒီးတၢ်ဒိးန့ၢ်အီၤန့ၣ် တဒ်သိးဘၣ်. နမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်လၢနပူၤန့ၣ်, နကအိၣ်ဒီးတၢ်သူၣ်ဖှံသးညီကိးမုၢ်နံၤ, နကအိၣ်ဒီးတၢ်သူၣ်ဖှံသးညီကိးမုၢ်နံၤဒဲးလီၤ. နကအိၣ်ဒီးတၢ်သူၣ်မံသးမုာ်ကိးမုၢ်နံၤဒဲးလီၤ. Peace တခါန့ၣ်, နလဲၤတဟီၣ်ခိၣ်တန့ၢ်ဘၣ်, နလဲၤတၢ်န့ၢ်နီတမံၤဘၣ်. ဘၣ်မနုၤဃိယတဲဒၣ် ယဒိးန့ၢ် peace မး ယတဲ peace အဂ့ၢ်ဘၣ်လီၤ. ယဒိးန့ၢ်ကစၢ်ယ့ၣ်ၡူးခရံာ်မး ယတဲနၤကစၢ်ယ့ၣ်ၡူးခရံာ်အဂ့ၢ်ဘၣ်လီၤ. ယဒိးန့ၢ်သးစီဆှံမး ယတဲနၤသးစီဆှံအဂ့ၢ်ဘၣ်လီၤ. ယဒိးန့ၢ်တၢ်အိၣ်ဖျဲၣ်ခံစုစုမး ယတဲနၤတၢ်အိၣ်ဖျဲၣ်ခံစုစုဘၣ်လီၤ. အဃိန့ၣ် ဒီပုၢ်ဝဲၢ်မၤလၢာ်အီၤတၢ်ဆၢကတီၢ်လၢဟီၣ်ခိၣ်လာ်အဂ့ၢ်, ဟဲက့ၤလၢ Daddy အိၣ် Daddy အိၣ်ခိးနၤကိးမုၢ်နံၤဒဲးလီၤ. Daddy န့ၣ်ဂ့ၤမး ဒီပုၢ်ဝဲၢ်, ထိၣ်သတြီၤဒီးဟီၣ်ခိၣ်တသ့နီတမံၤဘၣ်. Daddy ဝဲန့ၣ်ဂ့ၤဒိၣ်မး, နအီၣ်ဝံၣ်ကိးမုၢ်နံၤဒဲးလီၤ, အီၣ်အိၣ်ဒီးအယၣ်သး, နအီၣ်န့ၣ် နစံးဘျုးစံးဖှိၣ်န့ၣ်မုာ်, နရ့လိာ်သးဒီးမုာ်, အဃိန့ၣ် ကစၢ်ယွၤကလုၢ်ကထါန့ၣ် မ့ၢ်ဒၣ်တၢ် မ့ၢ်ဒုးလီၤကစၢ်ယွၤကလုၢ်ကထါကိးမုၢ်နံၤကိးမုၢ်နၤ ကိးစဲးကးဒဲးန့ၣ် နတၢ်အိၣ်မူကလီၤဆီ, မၤကွၢ်, တၢ်လၢယတဲနၤသ့ၣ်တဖၣ်. အဃိန့ၣ် တဘၣ်မၤလၢာ်အီၤတၢ်ဆၢကတီၢ်လၢဟီၣ်ခိၣ်တဂ့ၤ ဒီပုၢ်ဝဲၢ်, ကစၢ်ယွၤအဲၣ်နၤ, နကဲကစၢ်ယွၤဖိမုၣ်ဖိခွါန့ၣ် ကစၢ်ယွၤအဲၣ်နၤ, ပာ်ပူလုၢ်ပာ်ပှ့ၤလီၤနတၢ်အိၣ်မူဒီးတၢ်ဆၢကတီၢ်လၢအအိၣ်ဒီးနၤသ့ၣ်တဖၣ်န့ၣ် ဒီးပီၢ်ယၢ်လီၤက့ၤသး, တၢ်လၢအလီၤမၢ်သ့ၣ်တဖၣ်န့ၣ်, ယတဲနၤအသိးနမ့ၢ်မၤန့ၣ် နကဒိးန့ၢ်ခဲလၢာ်လီၤ. Okay, တၢ်ဘျုးယွၤဆိၣ်ဂ့ၤ ယဆိကမိၣ်လၢနမၤကန့ၢ်လီၤ. Amen, hallelujah, praise the Lord.